ဟ့ၣ်ဃာ်ယွၤကလုၢ်ကထါဆၢထၢၣ်န့ၣ် လၢတၢ်စီဆှံတၢ်တီလၢမုၢ်လီၤစိၤ, ဟ့ၣ်ဃာ်, ဟ့ၣ်ဃာ်ယွၤကလုၢ်ကထါဆၢထၢၣ်န့ၣ် လၢတၢ်, လၢတၢ်စီဆှံတၢ်တီလၢမုၢ်လီၤစိၤ, ကိးမုၢ်နံၤ. ပမ့ၢ်ယွၤစီဆှံ လၢခရံာ်ပှ့ၤက့ၤလၢအသွံၣ် လၢတၢ်အီၣ်ဒၣ်န့ၣ်လၢ မၤကဆှီနီၢ်ခိနီၢ်သး လၢပှၤခဲလၢာ်အိၣ်ဖျဲၣ်လီၤဆီ တဲဆံဆဲးသီ မၤစီဆှံအသး ယွၤတၢ်ဆိၣ်ဂ့ၤ ကပာ်ထီၣ်ထီ အဆၢတဆံ ဒိၣ်န့ၢ်ခဲလၢာ်, အဆၢတဆံ ဒိၣ်န့ၢ်ခဲလၢာ်. ယွၤလိၣ်ဘၣ်ပှၤလဲၤဒီးအီၤ ဟ့ၣ်ဃာ်တၢ်န့ၣ်လၢအသီ လၢယွၤကဟ့ၣ်တၢ်ဆိၣ်ဂ့ၤ မ့ၢ်ဒိကနၣ်ယွၤအကလုၢ် အန့ၣ်ဟီၣ်ခိၣ်စီၤပၤအကလုၢ် ပလီၢ်စၢ်ယွၤလၢပမဲာ်ညါ တၢ်လဲၤဆူညါအိၣ်ဝဲတပၢၢ် လဲၤနုာ်ယဲၢ်ဃၢလၢယွၤအဂီၢ်. ပှၤဒီးယွၤကိးနံၤလဲၤတၢ်ဒီးယွၤ, အိၣ်မူတီတီလၢတၢ်စီတၢ်ဆှံ, တၢ်တီတၢ်လိၤပာ်ပှၤတကလုာ်, လၢတၢ်တီထီၣ်မ့ၢ်ယွၤပှၤကလုာ်, အိၣ်မူဟံးဃာ်ယွၤလုၢ်ယွၤထါ, လၢဆၢနၢ်ကဲဆူတၢ်မုာ်ထူယိာ်, ကိးနံၤသိးထီၣ်ယွၤမ့ၢ်ပစုပဝဲ လၢလဲၤတၢ်ဒီးပှၤ, လၢယွၤဒီးပှၤကညီအမဲာ်ညါ, လၢတၢ်အိၣ်မူကဲထီၣ်ဂ့ၤဒိၣ်ဂ့ၤ, ပှၤလၢထံခရံာ်အိၣ်လၢနပူၤ, ပှၤလၢထံခရံာ်အိၣ်လၢနပူၤ, အိၣ်မူဟံးဃာ်ယွၤလုၢ်ယွၤထါ, လၢဆၢနၢ်ကဲဆူတၢ်မုာ်ထူယိာ်, ကိးနံၤသိးထီၣ်ယွၤမ့ၢ်ပစုပဝဲ လၢပသမူတၢ်လဲၤ, လၢအဂ့ၤကတၢၢ်. စးထီၣ်နၢမုၢ်နံၤ လဲၤဒီးယွၤကိးနံၤ, နတၢ်ထွဲတလီၤဃံၤ ကျဲတကမၣ်, မုၢ်န့ၣ်စီဆှံ တီတီလိၤလိၤ, မုၢ်န့ၣ်စီဆှံ တီတီလိၤလိၤ, ဟံးဃာ်ယွၤကလုၢ်ကထါဆၢထၢၣ်န့ၣ် စှံတၢ်တီလိာ်မုာ်လီၤစိၤ တၢ်ကျဲန့ၣ်လီၤ. စံးထီၣ်ပတြၢၤ 118 အဆၢဖိ 1, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်ဝဲလီၤထူလီၤယိာ်လီၤ. ပဃ့ဘါထုကဖၣ်. ပၢ်သးဘိစီဆှံယွၤပစၢ်ဧၢ, ပစံးဘျုးကစၢ်ဒိၣ်မး ဘူးကတၢၢ်ကစၢ်ပၢဆှၢဃုကွံာ်ယၤပှၤတနံၤအံၤ, ပလဲၤခီဖျိဘၣ်ပဝဲဂ့ၤဘၣ်ပှဲၤမးဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ တုၤအီၤဒီးလၢဆၢကတီၢ်နၣ်ရံၣ်အံၤစ့ၢ်ကီး, ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်သကိး ကစၢ်ဒ်မ့ၢ်နွံဖးဖီတၢ်ဘါအသိး, ပဃ့ကညးလၢကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဒီးဆိၣ်ဂ့ၤဘၣ်ကစၢ်ဖိမုၣ်လၢကလုၢ်အီၣ်လုၢ်အီကစၢ်အကလုၢ်ကထါမ့ၢ်ဂ့ၤ, ဒီးကစၢ်ဖိမုၣ်လၢကဃ့သကွံာ်ကညးတၢ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးပစဲးဖီကဟၣ်တၢ်ပီးတၢ်လီလၢဘၣ်တၢ်စူးကါအီၤလၢပတၢ်ဘူၣ်တၢ်ဘါတကတီၢ်ညါအံၤမ့ၢ်ဂ့ၤ, ဒီးယွၤပဝီမုၣ်ကိးဂၤဒဲး အိၣ်လၢတၢ်လီၢ်ကိးတီၤဒဲး ကစၢ်ကဆိၣ်ဂ့ၤဘၣ်တဂၤဒီးကိးဒုကိးနီၢ်ဂၤဒဲး, ကစၢ်ကဖှူအီၤလၢကစၢ်သးမုၣ်စီဆှံ, ကစၢ်ကဒုးနၢ်ပၢၢ်ကစၢ်အကလုၢ်ကထါ, ဒီးတၢ်ဘူၣ်တၢ်ဘါတဘျီညါအံၤ ကဟဲစိာ်န့ၢ်ပှၤ တၢ်ဂံၢ်တၢ်ဘါလၢပတၢ်အိၣ်မူခါဆူညါကသ့ဝဲအီၤ, ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပအးလီၤပတၢ်ဘူၣ်တၢ်ဘါတဘျီညါအံၤ ခီဖျိပှၤနစၢ်ဖိယ့ၣ်ၡူးခရံာ်မုၣ်ဒီးတၢ်ပၢသးဘိစီဆှံယွၤပစၢ်ဧၢ, အၤမ့ၣ်. အခဲအံၤ လၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါသးဝံၣ် ထါအသီ 119, ထါအသီ 119, ယသ့ၣ်ညါလၢယအဲၣ်နၤ, ယသ့ၣ်ညါလၢယအဲၣ်နၤ, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကဝံသးစူၤဒီးဂဲၤဆၢထၢၣ်သးဝံၣ်သကိးကိးဆၢဒၢးန့ၣ်တက့ၢ်. သ့ၣ်ညါလၢယအဲၣ်နၤအါအါန့ၣ် မူခိၣ်တမုာ်, နဟ့ၣ်ယၤတၢ်သူၣ်မုာ်သးမုာ်, တၢ်မၤအဂီၢ်တသ့, တၢ်အဲၣ်ထီၣ်သဘျ့အလၢပှဲၤ, ထဲတဝဲပှၤတတဲ သွံၣ်စီဆှံလၢမၤကဆှီယၤ, ထဲတဝဲပှၤတတဲ ယသ့ၣ်ညါနအိၣ်ဘူးထီၣ်မး, မုၢ်နံၤပှၤဟီၣ်ခိၣ်ဖိ, တၢ်စိကမီၤနတၢ်အမုာ်, မုၢ်နံၤတၢ်သးဝံၣ်မုာ်, တၢ်အဲၣ်ထီၣ်သဘျ့အလၢပှဲၤ, ထဲတဝဲပှၤတတဲ သွံၣ်စီဆှံလၢမၤကဆှီယၤ, ထဲတဝဲပှၤတတဲ နဟ့ၣ်တၢ်သးခုလၢအပူၤ, မ့ၢ်တၢ်သးခုလၢပှဲၤ, နတၢ်အဲၣ်မ့ၢ်တအိၣ်ဘၣ်န့ၣ် ကမ့ၢ်ထဲတၢ်သးအုး, တၢ်အဲၣ်ထီၣ်သဘျ့အလၢပှဲၤ, ထဲတဝဲပှၤတတဲ သွံၣ်စီဆှံလၢမၤကဆှီယၤ, ထဲတဝဲပှၤတတဲ ကစၢ်မ့ၢ်လဲၤဃုတၢ်နီၢ်ပှၤ, သးခုမ့ၢ်သ့ လီၤ. ခဲအံၤကဖးထီၣ်လံာ်စီဆှံတဆၢ ဒ်သရၣ်မုၣ်လၢခံတၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲတၢ်ကတိၤဒိအဆၢဒိၣ် 3 အဆၢဖိ 6, တၢ်ကတိၤဒိအဆၢဒိၣ် 3 အဆၢဖိ 6, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢ ပှၤလၢကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါ ပသရၣ်မုၣ် Esther ဆ့ အစုပူၤလၢပှဲၤပှဲၤန့ၣ်လီၤ. အဆိန့ၣ် ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်အံၤန့ၣ် ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်စံးကတိၤဘၣ်ကစၢ်ယွၤအကလုၢ်ကထါ ဒ်အဃိဒီး ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒ်ဒီးပဒီပုၢ်ဝဲၢ်မုၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်လံာ်ကတိၤဒိအဆၢဒိၣ် 3 အဆၢဖိ 6 န့ၣ် ယကဖးကဒီးယအသီတဘျီနီၤ. လံာ်ကတိၤဒိအဆၢဒိၣ် 3 အဆၢဖိ 6 န့ၣ် သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ဘၣ်ဃးဒီးလံာ်စီဆှံတဆၢအံၤန့ၣ်နီၤ ယပာ်လီၤယဲတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်သ့ၣ်ညါန့ၣ်လီၤ. တၢ်ကတိၤလၢအမ့ၢ်ဝဲဒၣ်သ့ၣ်ညါန့ၣ် အရ့ဒိၣ်ဝဲဒၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပဝဲပှၤကညီတဂၤအတၢ်အိၣ်မူန့ၣ် တၢ်သ့ၣ်ညါမ့ၢ်တအိၣ်ဘၣ်လၢပပူၤဘၣ်န့ၣ် ပကလီၤဂာ်စ့ၢ်ကီးဒီးပှၤလၢအသံတ့ၢ်တဂၤန့ၣ်လီၤ. ပမ့ၢ်ကွၢ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 17 န့ၣ် စံးဝဲဒၣ်ဒ်လဲၣ်န့ၣ်, မၤသးဒ်န့ၣ်ဒီး ပှၤလၢအသ့ၣ်ညါမၤတၢ်ဂ့ၤ ဒီးတမၤဘၣ်ဝဲန့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. ဒ်န့ၣ်အသိးလီၤ, တၢ်ကတိၤဒိအိၣ်ဝဲဒၣ်တထံၣ်လၢအတဲဝဲဒၣ်, နမ့ၢ်တသ့ၣ်ညါကစၢ်ယွၤဒီး ကစၢ်ယွၤတသ့ၣ်ညါစ့ၢ်ကီးနၤဘၣ်. ပသ့ၣ်ညါဘၣ်ပဝဲကိးဒံနီၢ်ဂၤဒဲးလီၤ. ကစၢ်ယွၤလၢပဘါအီၤတဂၤအံၤန့ၣ် အလီၢ်အိၣ်ဒိၣ်နီၢ်မးလၢ ပကဘၣ်သ့ၣ်ညါအီၤလၢပတၢ်အိၣ်မူအပူၤမ့ၢ်ဂ့ၤ, လၢပတၢ်လဲၤတၢ်က့ၤအပူၤမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်အီၣ်တၢ်အီအပူၤမ့ၢ်ဂ့ၤ, လၢပတၢ်အိၣ်တၢ်ဆိးအပူၤမ့ၢ်ဂ့ၤ, အလီၢ်အိၣ်ဝဲဒၣ်လၢပကဘၣ်သ့ၣ်ညါယွၤထီဘိလၢပတၢ်အိၣ်မူအပူၤန့ၣ်လီၤ. တၢ်သးဝံၣ်ဖိတယုၢ်လၢအစံးဝဲဒၣ်လၢ နမ့ၢ်သ့ၣ်ညါယွၤအဘျုး ဒီးမၤတၢ်ဘၣ်အသးန့ၣ် တၢ်ဆိၣ်ဂ့ၤအါ မ်ကလုာ်ပိာ်ထွဲနၤ. အဃိန့ၣ် ဒ်သိးဒီးတၢ်ဆိၣ်ဂ့ၤကလုာ်ပိာ်ပခံအဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်မၤတၢ်ဘၣ်ကစၢ်ယွၤအသးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. မုၢ်ဟါဒီးကတီၢ်နၣ်ရံၣ်အံၤန့ၣ် ဒ်သိးဒီးပကမၤန့ၢ်ဘၣ်သးအတၢ်ဂံၢ်တၢ်ဘါအဂီၢ်န့ၣ် ပကမၤလိသကိးတၢ်ဂ့ၢ်ဖိထဲသၢဘီဖိန့ၣ်လီၤ. အဃိဒီးတၢ်ဂ့ၢ်ဖိတၢတဘီ လၢအမ့ၢ်ဝဲဒၣ် သ့ၣ်ညါတၢ်လၢအိၣ်ဒီးနၤန့ၣ်မ့ၢ်ယွၤဟ့ၣ်နၤ, သ့ၣ်ညါတၢ်လၢအိၣ်ဒီးနၤမ့ၢ်ယွၤဟ့ၣ်နၤ. တဘျီန့ၣ် သးစၢ်ပိာ်ခွါအိၣ်ဝဲဒၣ်တဂၤ, အဝဲအိၣ်ဒီးအတၢ်အဲၣ်တီတဂၤလီၤ. ဖဲန့ၣ်အဆၢကတီၢ်န့ၣ် အဝဲသးစၢ်ပိာ်ခွါတဂၤန့ၣ် အဝဲတဲဝဲဒၣ်အတၢ်အဲၣ်တီဒ်လဲၣ်, အတၢ်တဲဝဲဒၣ်အတၢ်အဲၣ်တီလၢ သ့ၣ်ညါလၢယအဲၣ်နၤလၢယသးဒီဖျၢၣ်ညါန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အတၢ်အဲၣ်တီပိာ်မုၣ်တဂၤန့ၣ် အတၢ်က့ၤတဲဆၢက့ၤအီၤလၢ တၢ်လၢနၤန့ၣ် နသ့ၣ်ညါထဲတၢ်အဲၣ်တမံၤဧိၤလီၤ. နတၢ်အဲၣ်န့ၣ်မၤလၢပှဲၤယတၢ်အိၣ်မူန့ၣ် တသ့ဘၣ်. ဒ်န့ၣ်အသိးလီၤ. လၢပတၢ်အိၣ်, တၢ်လၢအအိၣ်ဒီးပှၤ ဒ်သိးဒီးအမ့ၢ်ဝဲဒၣ်ကျိၣ်စ့မ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ, တၢ်လီၢ်တၢ်လၤမ့ၢ်ဂ့ၤ, တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် မၤလၢပှဲၤဝဲဒၣ် ပတၢ်မိၣ်န့ၢ်သးလီတသ့ဝဲဒၣ်ကိးမံၤဒဲးဘၣ်န့ၣ်လီၤ. ဒ်န့ၣ်အသိးလီၤ. လံာ်စီဆှံစ့ၢ်ကီးန့ၣ် တဲဘၣ်ပှၤဖျါဝဲဒၣ်ဖဲလံာ်အ့းစံးတတဲလီၤတၢ်အဆၢဒိၣ် 5 အဆၢဖိ 10 န့ၣ် တဲဝဲဒၣ်ဒ်လဲၣ်န့ၣ်, ပှၤလၢအအဲၣ်စ့န့ၣ် အသးတမံဘၣ်လၢစ့အဃိဘၣ်. ဒီးပှၤလၢအအဲၣ်တၢ်စုလီၢ်ခီၣ်ခိၣ်န့ၣ် အသးတမံဘၣ်လၢအတၢ်အါအဃိဘၣ်. အဝဲန့ၣ်မ့ၢ်စ့ၢ်ကီးတၢ်ကလီကလီန့ၣ်လီၤ. ဒ်န့ၣ်အသိးလီၤ. တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ဟံၣ်မုၢ်ဃီပၢၤတၢ်မူအထူအယိာ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် ပပှ့ၤအီၤလၢထူလၢစ့တန့ၢ်ဘၣ်. ပတၢ်မ့ၢ်အိၣ်ထဲလဲၣ်ထဲလဲၣ်, ပတၢ်ထူးတၢ်တီၤမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် လီၤဂာ်ဒ်သိးဒီးတၢ်လိၣ်ဝဲဒၣ်တမံၤထီဘိန့ၣ်လီၤ. လၢပတၢ်အိၣ်မူအပူၤန့ၣ်ဒီး မ့ၢ်ပကလီၤဂာ်စ့ၢ်ကီးဒီး ပှၤတဂၤလၢတၢ်သူအသးလၢထံဒီးအီထံဘၣ်ဆၣ်န့ၣ် တဘျဲအီဘၣ်အီၤနီတဘျီဘၣ် တဘျဲအီၣ်ဘၣ်အီၤနီတဘျီဘၣ်န့ၣ်လီၤ. အဃိဒီး တၢ်လၢပကဘၣ်သ့ၣ်ညါ ဒီးပကဘၣ်ပာ်သူၣ်ပာ်သးန့ၣ် အိၣ်ဒံးဝဲဒၣ်အါမးစ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီလၢအမ့ၢ်ဝဲဒၣ် သ့ၣ်ညါပနီၢ်ခိပနီၢ်သး ပတၢ်စုလီၢ်ခီၣ်ခိၣ် ပလီၢ်ပလၤဘၣ်တၢ်ပၢဆှၢအီၤလၢကစၢ်ယွၤ, သ့ၣ်ညါပနီၢ်ခိပနီၢ်သး ပတၢ်စုလီၢ်ခီၣ်ခိၣ် ပလီၢ်ပလၤ ဘၣ်တၢ်ပၢဆှၢအီၤလၢကစၢ်ယွၤ. ကစၢ်ယွၤအကလုၢ်ကထါန့ၣ်စံးဘၣ်ပှၤ ပမ့ၢ်ကွၢ်ဖဲလၢလံာ်ထါစံးထီၣ်ပတြၢၤအံၤ 46 အဆၢဖိ 1 န့ၣ် တဲဝဲဒၣ်ဒ်လဲၣ်န့ၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ဒ်န့ၣ်အသိးလီၤ ကစၢ်ယွၤန့ၣ် အဝဲမ့ၢ်တဟ့ၣ်ပှၤတၢ်အိၣ်ဆူၣ်အိၣ်ချ့ဘၣ်န့ၣ် ထဲပနီၢ်ကစၢ်ဒၣ်ပဝဲန့ၣ် ပမၤတၢ်တသ့ဘၣ်နီတမံၤဘၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယကွၢ်ကဒါက့ၤတၢ်အိၣ်မူနီၤ လၢအလဲၤပူၤကွံာ်လၢဖဲ 2020, 2021 အပူၤနီၤ ယကွၢ်ကဒါက့ၤတၢ်အိၣ်မူန့ၣ် ယတအိၣ်တဆူၣ်ဘၣ်နီတဘျီဘၣ်နီၤ. ထီဘိန့ၣ် ယပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ ယသူၣ်နီၤ ယအီၣ်လၢဟံၣ်န့ၣ်နီၤ ယအိၣ်ယအီၣ်ဘဲ ယမံမုာ်နီၤ ယသူၣ်ဖှံယသးညီ ယလဲၤကဲ ယဖံးယမၤတၢ်လၢကဲဒီး ဒီးပှၤမ့ၢ်ထံၣ်န့ၣ် ပှၤတဲယၤလၢ နၤန့ၣ်နဘီၣ်ထီၣ်ဘၣ်နီၤ မ့ၢ်ဒၣ်တၢ်ဆိၣ်ဂ့ၤလီၤ. ခီဖျိလၢကစၢ်ယွၤဆိၣ်ဂ့ၤယၤ ကစၢ်ယွၤဟ့ၣ်ယၤတၢ်အိၣ်ဆူၣ်အိၣ်ချ့အဃိသတးန့ၣ် ယဘၣ်စံးဘျုးကစၢ်ယွၤလီၤ. အဃိဒီး ကစၢ်ယွၤမ့ၢ်တဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဘၣ်န့ၣ်နီၤ ပသ့ၣ်ညါလၢ ပမၤတၢ်တသ့ ပမၤတၢ်တကဲဘၣ်နီတမံၤဘၣ်န့ၣ်လီၤ. ပကထံၣ်ဘၣ်တၢ်အဒိဖိတခါနီၤ, အဒိဖိတခါန့ၣ်နီၤ တၢ်ပှၤထူးပှၤတီၤတဂၤန့ၣ်နီၤ အဝဲထူးတီၤဝဲဒၣ်အါမး ဘၣ်ဆၣ်သနာ်က့န့ၣ်နီၤ ခီဖျိလၢအဝဲမၤန့ၢ်ဝဲဒၣ်တၢ်ဆါအၢအဃိသတးန့ၣ်နီၤ အဝဲဘၣ်ကူစါက့ၤအသးမ့ၢ်နီၤ, ဘၣ်ကူစါက့ၤအသးနီၤ, တၢ်လၢအိၣ်ဒီးအီၤန့ၣ်န့ၣ် ပကတဲလၢအကျိၣ်အစ့သ့ၣ်တဖၣ်န့ၣ် ထဲလီၤအကူအစါအသးန့ၣ် အဝဲအကျိၣ်အစ့သ့ၣ်တဖၣ်လၢာ်ကွံာ်ဝဲ, တကးဒံးဘၣ် အတၢ်မနုၤမးတအိၣ်ဒီးအီၤလၢၤဘၣ်, ဒီးလၢခံန့ၣ် ပသ့ၣ်ညါဘၣ်လၢအတၢ်ဆါန့ၣ်တကိညၣ်မ့ၢ်အပျ့ၤန့ၣ် အဝဲပသ့ၣ်ညါဘၣ်လၢသံကွံာ်ဝဲဒၣ်န့ၣ်လီၤ. အဃိဒီး တၢ်အဒိဖိတယုၢ်န့ၣ် အဝဲဟ့ၣ်ပှၤဝဲဒၣ်အဒိဘၣ်ဃး ဖဲလၢပအိၣ်မူလၢဟီၣ်ခိၣ်အံၤနီၤ, ပတၢ်အိၣ်တၢ်ယၢၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ်နီၤ အုၣ်က့ၤခီၣ်က့ၤ ပသးသမူတသ့ဝဲဘၣ်န့ၣ်လီၤ. အဃိဒီးတၢ်လၢပသးသမူန့ၣ်နီၤ အိၣ်ဒၣ်လၢကစၢ်ယွၤအစုပူၤလီၤ. ဖဲအပူၤကွံာ်တလါဘျဲၣ်ဘျဲၣ်န့ၣ်မ့ၢ်နီၤ ယမိၢ်ပှၢ်န့ၣ် အဝဲအိၣ်ဝဲဒၣ်လၢဘျံးမ့ၢ်နီၤ, အိၣ်ဝဲဒၣ်ဘျံးလၢခိလီၤ. ကဘၣ်လၢထီလာ်အမုၢ်နံၤမ့ၢ်နီၤ, ပကတဲလဲၣ်လၢ အဝဲန့ၣ်နီၤ ယမိၢ်ပှၢ်န့ၣ် အိၣ်တ့ၢ်ပိာ်မုၣ်တဂၤလီၤ. အဝဲမုၢ်ဆါခီန့ၣ် အဝဲလဲၤဘါဒီးတၢ်လၢခိန့ၣ် ပှၤမ့ၢ်ဘါယွၤန့ၣ် ယံာ်ဝဲဒၣ်ဒိၣ်မးနီၤ, ပမ့ၢ်လဲၤလၢအနၣ် 10 န့ၣ် ပဟဲက့ၤဘၣ်လၢဟံၣ်န့ၣ် လၢ 2 နၣ်ရံၣ်, အန့ၣ်မးဒီးကဘၣ်လဲၤဘါလၢဟံၣ်တၢ်ဘါဒံး, အဝဲန့ၣ် အဝဲယမိၢ်ပှၢ်န့ၣ် အဝဲဘါယွၤဆူၣ်ဘါယွၤမုာ်နီၤ, အဝဲမုၢ်ဆါခီန့ၣ်နီၤ အဝဲလဲၤဘါယွၤနီၤ, လဲၤဘါယွၤ လဲၤဘါယွၤတဆီတဆီနီၤ, တၢ်လၢမုၢ်ဆါခီန့ၣ် ပှၤဘါယွၤယံာ်စိဒီး တုၤလၢ 2 နၣ် 2 နၣ်ဝံၤဒီးမးန့ၣ် တဝံၤဒံးဘၣ်, နီၤ အဝဲလဲၤဘါလၢပှၤဟံၣ်လီၤ, သူၣ်ဖှံသးညီလီၤ, လဲၤဘါယွၤန့ၣ် အဝဲသးဖှံလီၤ, ဒီးလဲၤဘါယွၤလၢပှၤဟံၣ်နီၤ, လဲၤဘါညါဘါယွၤပှၤပာ်လီၤတၢ်အီၣ်တၢ်အီနာ်က့န့ၣ် အဝဲအီၣ်ဒံးဝဲလီၤ. ဒီးဖဲလၢအအီၣ်တၢ်ဝံၤဒီးဟဲက့ၤဝဲအဆၢကတီၢ်မ့ၢ်နီၤ, ဟဲက့ၤဝဲဒီးပှၤဟဲက့ၤတီၣ်လၢ cycle နီၤ, တၢ်လၢခိန့ၣ် ပှၤမ့ၢ်ဟးဘါယွၤဘၣ်လဲၤလၢ cycle, ဒီးဟဲက့ၤဝဲ, ဟဲက့ၤဝဲဒီးပှၤတီၣ်လၢ cycle လီၤ. ဖဲန့ၣ်စ့ၢ်ကီးန့ၣ် ပှၤဟဲက့ၤပိာ်လိာ်ပှၤခံလၢ cycle မ့ၢ်နီၤ, အဝဲပှၤတီၣ်လၢ cycle န့ၣ် တမ့ၢ်လၢပှၤတီၣ်ချ့ချ့ဘၣ်နီၤ, ပှၤတီၣ်ကယီကယီလီၤ. အဝဲနီၢ်ကစၢ်ဒၣ်ဝဲန့ၣ် အဝဲနဂုာ်ကဒါန့ၣ် အဝဲအသွံၣ်တိၢ်အိၣ်မ့ၢ်နီၤ, အဝဲလၢတၢ်တဆိကမိၣ်အပူၤန့ၣ် အဝဲပကတဲလဲၣ် လီၤတဲာ်လၢ cycle အဖီခိၣ်မ့ၢ်နီၤ, လီၤတဲာ်လၢ cycle အဖီခိၣ်တဘျီဃီန့ၣ်နီၤ, ပကတဲလဲၣ် အသးသမူန့ၣ် ကဟးထီၣ်ဖဲန့ၣ်လီၤ အဒ်ပတဲတဘၣ်ဘၣ်နီၤ, တဘျီဃီန့ၣ်နီၤ ပှၤဟဲကိးအီၤလၢကါ, ပှၤဟဲကိးအီၤလၢကါဒီးပှၤက့ၤစိာ်အီၤလၢဟံၣ်ဒီး ပှၤကလဲၤကိးဝဲဒၣ်ကသံၣ်သရၣ်လၢပှၤကဟဲမၤကွၢ်အီၤ, ဒီးပှၤဟဲမၤကွၢ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲအသးသမူန့ၣ်တအိၣ်လၢၤဘၣ်နီၤ, အဃိသတးဒီးအဝဲကသံဖဲလဲၣ်နီၤ, ပဝဲသ့ၣ်တဖၣ်န့ၣ် ပကသံဖဲလဲၣ်ဘျီန့ၣ် ပတသ့ၣ်ညါဘၣ်နီၤ, မ့ၢ်ကစၢ်ယွၤကကိးက့ၤပှၤလၢခဲမုၢ်ဆ့ၣ်ဧါ ခဲမုၢ်ဟါဧါန့ၣ် ပတသ့ၣ်ညါဘၣ်နီၤ, အဃိဒီးကျဲတဘိအံၤန့ၣ်နီၤ မတၤမးတလိၤဆၣ်မးနီၤ, ပလိၤဆၣ်တသ့ဘၣ်နီၤ, ကျဲတဘိအံၤန့ၣ် မုၢ်တနံၤန့ၣ်နီၤ ပကဘၣ်က့ၤဝဲဒၣ်ကိးဂၤဒဲးန့ၣ်လီၤ. အဃိဒီး တၢ်လၢပကဘၣ်သ့ၣ်ညါန့ၣ်နီၤ တၢ်လၢပနီၢ်ခိ ပနီၢ်သး ပတၢ်စုလီၢ်ခီၣ်ခိၣ်ဒီးပတၢ်လီၢ်တၢ်လၤသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်နီၤ ဘၣ်တၢ်ပၢဆှၢအီၤလၢကစၢ်ယွၤန့ၣ်လီၤ. ဒီးတၢ်နီၤဖးသၢဘီတဘီ ဒီးအကတၢၢ်တဘီလၢအမ့ၢ်ဝဲဒၣ်သ့ၣ်ညါ တၢ်သးစဲ တၢ်ထူးတၢ်တီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် ဒုးယံၤပှၤဒီးယွၤအတၢ်အဲၣ်နီၤ. ပှၤသးစၢ်တဂၤလၢအဃ့ဝဲဒၣ်တၢ်မူအထူအယိာ်န့ၣ်နီၤ ကစၢ်ယ့ၣ်ၡူးခရံာ်န့ၣ် အဝဲတဲအီၤဒ်လဲၣ်န့ၣ် ဆါလီၤအီၣ်ကွံာ်နတၢ်ထူးတၢ်တီၤဒီးဟ့ၣ်လီၤအီၤဆူပှၤဖှီၣ်ဖိယာ်ဖိတက့ၢ်နီၤ. ဖဲန့ၣ်အဆၢကတီၢ်န့ၣ်နီၤ အဝဲအမဲာ်ဟးဂီၤ ဒီးဟးထီၣ်ဝဲဒၣ်ကစုဒုဖဲန့ၣ်လီၤ. အဃိဒီးကစၢ်ယ့ၣ်ၡူးခရံာ်န့ၣ် အဝဲတဲဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢ တဲဝဲဒၣ် တၢ်လၢပှၤထူးပှၤတီၤန့ၣ် ကလဲၤနုာ်ဘၣ်ဆူမူခိၣ်အဘီအမုၢ်န့ၣ် ကီဒိၣ်န့ၢ်ဒံးကီၤလၤဝါဖျိထးအမဲာ်ခံန့ၣ်လီၤ. အဃိဒီး တၢ်လၢတၢ်ထူးတၢ်တီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် ပမ့ၢ်အဲၣ်အီၤန့ၣ် တၢ်သ့ၣ်တဖၣ်န့ၣ် ကဒုးယံၤပှၤဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တၢ်ဆိၣ်ဂ့ၤလၢပဒိးန့ၢ်ဘၣ်အီၤသ့ၣ်တဖၣ်န့ၣ် မ့ၢ်ဒၣ်ယွၤအတၢ်အဃိန့ၣ် ပကဘၣ်အဲၣ်အီၤ, ပကဘၣ်ပၢၤဃာ်အီၤလၢအလီၢ်အကျဲ, ဒီးပကဘၣ်သ့ၣ်ညါစ့ၢ်ကီးလၢအမ့ၢ်ဝဲဒၣ် ကစၢ်ယွၤအတၢ်ဟ့ၣ်ပှၤန့ၣ်လီၤ. အဃိဒီး တၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် ထီဘိန့ၣ် အဝဲသ့ၣ်တဖၣ်န့ၣ် သူၣ်အံၣ်သးဆံးလီၤအသး, ထီဘိသ့ၣ်တဖၣ်န့ၣ် ထီဘိအဝဲသ့ၣ်တဖၣ်န့ၣ်န့ၣ် လိၣ်ဘၣ်ဝဲဒၣ်တၢ်မၤစၢၤန့ၣ်လီၤ. အဃိသတးဒီး အလီၢ်အိၣ်ဝဲဒၣ်လၢ ပကဘၣ်သးကညီၤအီၤ ပကဘၣ်မၤစၢၤအီၤန့ၣ်လီၤ. ပမ့ၢ်မၤစၢၤဘၣ်အဝဲသ့ၣ်တဖၣ်လၢကျဲအဝဲအံၤန့ၣ် သ့ၣ်ညါလၢပကဒိးန့ၢ်ဘၣ်ဝဲဒၣ်တၢ်သးမံ, တၢ်သးခု, တၢ်သးမုာ်, ဒီးတၢ်မူအထူအယိာ်န့ၣ် ကမ့ၢ်ဝဲဒၣ်ပဂီၢ်န့ၣ်လီၤ. ဒ်န့ၣ်အသိးလီၤ. ကစၢ်ယွၤအကလုၢ်ကထါစံးဝဲဒၣ်ဒ်လဲၣ်န့ၣ် သုမ့ၢ်မၤဘၣ်ပှၤအဆံးကတၢၢ်လၢသုဒီပုၢ်ဝဲၢ်အကျါဒီး မ့ၢ်ဒၣ်သုမၤဘၣ်ယၤလီၤန့ၣ် အဝဲမၤလိာ်တ့ၢ်ဝဲဒၣ် ပဝဲနၤယၤသ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်လီၤ. ပဝဲကိးဒ်နီၢ်ဂၤဒဲးန့ၣ် ကစၢ်ယွၤန့ၣ် အဝဲအဲၣ်ပှၤ တအဲၣ်ဒိးဝဲဒၣ်လၢပကလဲၤနုာ်ဘၣ်ဆူတၢ်လ့ပစီပူၤ ဒီးပကတုၤဘၣ်လၢတၢ်ဟးဂူာ်ဟးဂီၤနီတဂၤဘၣ်. တၢ်သးဝံၣ်ဖိတယုၢ်လၢအတဲဝဲဒၣ်ပှၤလၢ ဘၣ်အမုာ်ဂ့ၤ ဘၣ်အဖှီၣ်ဂ့ၤ ယ့ၣ်ၡူးဆှၢယၤကျဲဒီဘိ ပသ့ၣ်ညါဘၣ်လီၤ. ပမ့ၢ်ရ့ဒီးကစၢ်ယွၤ ဘူးဘူးတံၢ်တံၢ်န့ၣ် ကစၢ်ယွၤန့ၣ်ကအဲၣ်ပှၤ ကဟုဘံၣ်ကယာ်ဘၢပှၤလၢအစုစီဆှံအကဒုဖီလာ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤန့ၣ် စံးဘၣ်ပှၤလၢလၢပှဲၤပှဲၤလီၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 121 အဆၢဖိ 5, 6 ဖဲန့ၣ် တဲဝဲဒၣ်ဒ်လဲၣ်န့ၣ်, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. လံာ်စီဆှံတဆၢအံၤန့ၣ် အဝဲစံးဘၣ်ပှၤလၢ မုၢ်ဆါမုၢ်နၤဒၣ်လဲာ်န့ၣ် ကစၢ်ယွၤန့ၣ်ပၢဆှၢပှၤ, ကစၢ်ယွၤန့ၣ်ကဟုကယာ်ဝဲဒၣ်ပှၤန့ၣ်လီၤ. အဃိဒီးအလီၢ်အိၣ်ဝဲဒၣ်လၢ ပကဘၣ်သ့ၣ်ညါကစၢ်ယွၤလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ပစံးဘျုးဘၣ်ပသရၣ်မုၣ်နီၢ်ကစၢ်ဒၣ်ဝဲလၢလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ်လီၤ. ဒီးခဲအံၤပကနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်အခါန့ၣ် အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလူၤထီၣ်က့ၤတၢ်မၤဘူၣ် ပၢ်သးဘိစီဆှံယွၤပကစၢ်ဧၢ, ပစံးဘၣ်ကစၢ်ဒိၣ်မး လၢပတၢ်အိၣ်မူပူၤ ပမ့ၢ်ကွၢ်ကဒါက့ၤဒီးပှဲၤမးဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤအသိး, ပဟဲဘူၣ်ထီၣ်ဘါထီၣ်ကစၢ်တဘျီညါအံၤ ပဟဲဆိၣ်က့ၤ တိၢ်မၤဘူၣ်ဖိတဆံးတက့ၢ်လၢကစၢ်တၢ်ဆိၣ်ဂ့ၤအကျါန့ၣ်လီၤ. ကစၢ်ကဆိၣ်ဂ့ၤဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ကစၢ်ကသူလၢ်ဘၣ်လၢကစၢ်အဘီအမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါလၢသးအိၣ်ဟ့ၣ်တၢ် ကိးဒံနီၢ်ဂၤဒဲးစ့ၢ်ကီး, ကဘၣ်ဘျုးဘၣ်ဖှိၣ်အါန့ၢ်ဒံးအလီၢ်, ဒီးကဟ့ၣ်ဘၣ် ကဟ့ၣ်မၤဘူၣ်မၤတီၢ်ဘၣ်ဒီးအါန့ၢ်ဒံးအလီၢ်, ကသ့ဘၣ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပဟ့ၣ်အါလီၤပတၢ်မၤဘူၣ် ဒီးပဝဲကိးဂၤဒဲး ခီဖျိပှၤနစၢ်ဖိယ့ၣ်ၡူးခရံာ်မ့ၢ်လီၤ တၢ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အခဲအံၤ ပကနၢ်ဟူဘၣ်တၢ်ဘူၣ်ဘၣ်သ့ၣ်ညါတဘျီဃီဃုာ်ဒီးတၢ်ထုကဖၣ်အဂ့ၢ် တဟါညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး လၢအိၣ်ဒီးပဝဲသ့ၣ်တဖၣ် တၢ်ဘူၣ်တၢ်ဘါ, ဒ်န့ၣ်အသိး ပစံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မးလၢတနံၤညါအံၤ မ့ၢ်ဝဲဒၣ်နွံဖးဖီတၢ်ဘါ, ဒ်န့ၣ်အသိး မ့ၢ်စ့ၢ်ကီးဝဲဒၣ်တၢ်ထုကဖၣ်တဲနံၤ, အဃိန့ၣ်ဒီး ပစံးဘျုးဘၣ်ကစၢ်ယွၤအဘျုးဖှိၣ်လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်, ဒီးပစံးဘျုးဘၣ်စ့ၢ်ကီးတဟါညါအံၤ ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဒ်န့ၣ်အသိး ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး လၢဆၢကတီၢ်နၣ်ရံၣ်ခဲအံၤ ပစံးဘျုးဘၣ်ဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲအံၤလၢတၢ်လီၢ်အါပူၤအါတီၤစ့ၢ်ကီးန့ၣ်ဒီး ပစံးဘျုးဘၣ်ဒိၣ်မးန့ၣ်လီၤ. တၢ်ထုကဖၣ်အဂ့ၢ် တၢ်ထုကဖၣ်အဂ့ၢ်လၢတဟါညါအံၤ ပအဲၣ်ဒိးပာ်ဖျါန့ၣ်ဒီး တဟါညါအံၤ ပှၤလၢ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်နီၤ, ပဖိမုၣ်ဖိဆၢသးမူထူ မ့ၢ်ဝဲဒၣ်ပကိၣ်သ့စၢၣ် ဖိမုၣ်ဖိပှဲၤဒီး 1 နံၣ်, ဒ်န့ၣ်အသိး မၤအဲၣ်ခုၣ်ဒီး ပကိၣ်ထိၣ်ဖိအဝဲသ့ၣ်တဖၣ်စ့ၢ်ကီး တၢ်ဖျီတၢ်စံးဘျုးပှဲၤထီၣ်ဝဲဒၣ် 9 နံၣ်, ဒ်န့ၣ်အသိး ပသရၣ်မုၣ် ပမၤသရၣ်မုၣ်ဖဲလါဒီးပသရၣ် Rainbow သ့ၣ်တဖၣ်စ့ၢ်ကီး တနံၤညါအံၤချုးန့ၢ်ဘၣ်စ့ၢ်ကီး တၢ်ဖျီနံၣ်သးခု, အဃိန့ၣ်ဒီး ပကသ့ၣ်နီၣ်အဝဲသ့ၣ်တဖၣ်လၢ တၢ်ထုကဖၣ် ဒ်န့ၣ်အသိး တဟါညါအံၤလီၤလီၤဆီဆီလီၤ. ပဖိမုၣ်ဖိမူလီၤလး ပဖိဒိၣ်မုၣ်ဖိမူလီၤလးအီၤနီၤ အဝဲဒၣ်အိၣ်လၢ မြောက်တဲကုန်း ဒီးခဲအံၤ ဟဲအိၣ်လၢပမၤည့ထူဟံၣ်, ဒီးပသ့ၣ်ညါဘၣ် ပဖိဒိၣ်မုၣ်ဖိဝဲအံၤန့ၣ် အိၣ်ဒၣ်အသီဖိဒံးလီၤ. အဝဲအိၣ်ဖျဲၣ်အခါန့ၣ် ဟီၣ်ကဆီဒီလီၤ. ဘၣ်ဆၣ်န့ၣ် တသီခံသီတၢ်ထီၣ်အီၤအဃိန့ၣ်ဒီး တဟီၣ်ဘၣ်နီၤ, အကလုၢ်တသီၣ်ဘၣ်. ဒီးမုၢ်ကၢၢ်ဒုးပသ့ၣ်ညါဘၣ်လၢ ပသရၣ်ဒိၣ်ဘါထု လဲၤဘါထုကဖၣ်သကိးဒီးအကလုၢ်ဖိသီၣ်ထီၣ်, ဘၣ်ဆၣ်သနာ်က့ ပကသ့ၣ်နီၣ်က့ၤ ပကသ့ၣ်နီၣ်ဘၣ်ဝဲ နီၢ်ကစၢ်ဒၣ်ဝဲ အိၣ်ဒၣ်အသီဖိဒံးလီၤ. လိၣ်ဘၣ်တၢ်ထုကဖၣ် လၢကပှဲၤက့ၤဒီးတၢ်ဂံၢ်တၢ်ဘါလၢပှဲၤ, အဃိန့ၣ် တဟါညါအံၤ ပကသ့ၣ်နီၣ်ဘၣ်ပဖိဒိၣ်မုၣ်ဖိမူလီၤလး လၢတၢ်ထုကဖၣ်, ဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ကလုာ်မျိုးမျိုးလီၤ. ခဲအံၤ ပမ့ၢ်ကဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ်ဒီး နးဒိၣ်မးလီၤ. တၢ်ကီတၢ်ခဲအိၣ်အဃိန့ၣ်ဒီး ပကသ့ၣ်နီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ဒ်န့ၣ်အသိး ပှၤလၢလိၣ်ဘၣ်ကစၢ်တၢ်ထုကဖၣ်သ့ၣ်တဖၣ်, ဒ်န့ၣ်အသိး ပှၤလၢ သူၣ်ဘီၣ်သးစၢ်သ့ၣ်တဖၣ်နီၤ, သူၣ်ဘီၣ်သးစၢ်သ့ၣ်တဖၣ်လၢတနံၤညါအံၤ အတီခိၣ်ရိၣ်မဲသ့ၣ်တဖၣ်အဖီခိၣ်မ့ၢ်ဂ့ၤ, ထံကီၢ်တၢ်အိၣ်သးသ့ၣ်တဖၣ်အဖီခိၣ်မ့ၢ်ခဲလၢာ်ခဲဆ့တဟါညါအံၤ, တမ့ၢ်ထဲပဝဲဘါထုကဖၣ်တဂၤဘၣ်, ပကဘါထုကဖၣ်သကိး လၢပအိၣ်လၢပလီၢ်ပကျဲပသနၢၣ်ဒၣ်ဝဲ လၢတဟါညါအံၤ လၢတၢ်သးတဖျၢၣ်ဃီ ဒီးပနာ်သပှၢ်ကတၢၢ်လီၤ. ပတၢ်ထုကဖၣ်ကတြၢၤထီၣ်ဘၣ်လၢကစၢ်ခီၣ်ထံးမဲာ်ညါလီၤ. အဃိန့ၣ်ဒီးတဟါညါအံၤ ပစံးဘျုးဘၣ်က့ၤပှၤကိးဒံနီၢ်ဂၤဒဲး, ဒီးခဲမုၢ်ဆ့ၣ်ဟါခီ မုၢ်လွံၢ်နံၤဟါခီ 4 နၣ်ရံၣ်တခီစ့ၢ်ကီးဒီး အိၣ်ဒီးတၢ်မၤလိ ကစၢ်ယွၤကလုၢ်ကထါ ပကပာ်သူၣ်ပာ်သးဒ်န့ၣ်အသိး တနွံညါအံၤမ့ၢ်စ့ၢ်ကီးမိၢ်အမုၢ်နံၤ, ပကသ့ၣ်နီၣ်ဘၣ်မိၢ်ကိးဒံနီၢ်ဂၤဒဲးလၢ တၢ်ထုကဖၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်ပှၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ အခီၣ်ထံးတုၤလၢအကတၢၢ်လဲၤဘၣ်ဝဲအသးဂ့ၤဘၣ်, ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်မ့ၢ်ဂ့ၤ, ဒီးပညါလၢမၤသကိးတၢ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဒီးယွၤအပှၤဂီၢ်မုၢ်တဂၤဒီးကိးဒံကိးနီၢ်ဂၤဒဲးလၢတၢ်လီၢ်ကိးတီၤဒဲး, ပစံးဘျုးဘၣ်သုတဂၤဒီးကိးဒံကိးနီၢ်ဂၤဒဲးလၢသုမၤချုးမၤဒါသုသး, ဒီးသုဟဲဘူၣ်သကိးဘါသကိးတၢ်ဒီး သုဘူၣ်သကိးဘါသကိးတၢ်ဒီးပှၤ လၢတဂၤလၢပလီၢ်ပကျဲပသနၢၣ်ဒၣ်ဝဲအဃိန့ၣ်လီၤ. ဒီးခဲအံၤ ဒီးပကလဲၤလၢတၢ်ထုကဖၣ်အဆၢကတီၢ်, ဒီးပကသးဝံၣ်တၢ်ထုကဖၣ်တၢ်သးဝံၣ် မ့ၢ်ဝံၤဒီးပညါဟူမုၢ်မိၢ်အနီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧိၤ, ဒီးပစံးဘျုးဆိဘၣ်စ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲလၢကဆိၣ်ဂ့ၤပျၢ်တၢ်မ့ၢ်ဝံၤ, ဒီးပကဆီၣ်ထွဲလၢအၤမ့ၣ်အၤမ့ၣ်န့ၣ်လီၤ. ဃ့တၢ်ဆိၣ်ဂ့ၤ. ပၢ်သးဘိယွၤအိၣ်လၢမူခိၣ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤန့ၣ်တက့ၢ်. ကစၢ်ယွၤအဘျုးအဖှိၣ်အဃိသတးဒီး တနွံအံၤပလဲၤခီဖျိဘၣ်အီၤ တုၤလၢနွံဖးဖီအဆၢကတီၢ်, ဒီးတဟါအံၤစ့ၢ်ကီး ပအိၣ်ဒီးနွံဖးဖီအတၢ်ဘူၣ်ထီၣ်ဘါထီၣ်န့ၣ်လီၤ. လၢဟါအံၤစ့ၢ်ကီး ကစၢ်ယွၤအဘျုးအဖှိၣ် ဒီးပအိၣ်ဒီးတၢ်ကစီၣ်သ့ၣ်တဖၣ်, ဒီးတၢ်စံးထီၣ်ပတြၢၤသကွံာ်ကညးသ့ၣ်တဖၣ်စ့ၢ်ကီးန့ၣ်လီၤ. ပစံးဘျုးကစၢ်လၢပနၢ်ဟူဘၣ်နတၢ်ကစီၣ်သ့ၣ်တဖၣ်အံၤ ကမ့ၢ်ဒၣ်ဝဲသးတၢ်အီၣ်သးတၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ်, ဒီးပကအိၣ်မူထွဲအီၤ, ဒီးပကန့ၢ်ဘၣ်တၢ်သးမုာ်တၢ်သးမံ, ဒီးပကမူအါထီၣ်လၢတၢ်အဲၣ်ယွၤတၢ်ပျံၤယွၤကသ့အဂီၢ်စ့ၢ်ကီး ဆိၣ်ဂ့ၤက့ၤန့ၣ်တက့ၢ်. ကစၢ်ယွၤအဘျုးအဖှိၣ်အဃိသတးဒီး ဆိၣ်ဂ့ၤပတၢ်အိၣ်ဖှိၣ်တဖုအံၤန့ၣ်လီၤ. ဒ်တၢ်ဆၢကတီၢ်အိၣ်ဝဲအသိးစ့ၢ်ကီးန့ၣ်, တၢ်အိၣ်သးအိၣ်ဝဲ ဒီးအါမးလၢတၢ်လီၢ်ကိးပူၤဒဲး တၢ်အိၣ်ဖှိၣ်သ့ၣ်တဖၣ် ဘၣ်ကးတံာ်ဃာ်အတြဲၤ လၢတၢ်ဘူၣ်တၢ်ဘါတၢ်သုးဘူးသးဒီးကစၢ်ယွၤသနာ်က့ဒီး ပတၢ်အိၣ်ဖှိၣ်တဖုအံၤ ကစၢ်ယွၤဆိၣ်ဂ့ၤပှၤလီၤဆီဆီ, ဒီးပသ့ၣ်ညါလၢပသရၣ်ဒိၣ် ပတၢ်အိၣ်ဖှိၣ်သရၣ်ဒိၣ် အဝဲအိၣ်ဒီးအတၢ်ကျဲးစၢးသ့ၣ်တဖၣ် အတၢ်ဟ့ၣ်လီၤသးသ့ၣ်တဖၣ် အဃိသတးဒီး လၢအကတီၢ်ဒၣ်ဝဲန့ၣ် လၢဂီၤထၢၣ်သၢတၢ်ဘါမ့ၢ်ဂ့ၤ, တၢ်ဘါ တၢ်ဘူၣ်တၢ်ဘါဒီးတၢ်ထုကဖၣ်အတၢ်ဆၢကတီၢ်တခါဘၣ်တခါမ့ၢ်ဂ့ၤ, တလီၤဖျဲၣ်လီၤဟိနီတဘျီဘၣ်န့ၣ်လီၤ. ပစံးဘျုးက့ၤကစၢ်လၢအဆိၣ်ဂ့ၤတၢ်အိၣ်ဖှိၣ်အံၤ, ဒီးခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီးမူဝဲ, ဒီးလဲၤဘၣ်ဝဲဂ့ၤဂ့ၤဘၣ်ဘၣ်န့ၣ်လီၤ. ပနာ်စ့ၢ်ကီးလၢကစၢ်ယွၤအိၣ်ဒီးပှၤ, ဒီးဆိၣ်ဂ့ၤပတၢ်အိၣ်ဖှိၣ်အံၤ လီၤဆီဆီအဃိသတးဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်, ပှၤလၢအအဲၣ်နၤပျံၤနၤကိးဂၤဒဲး, ပကအိၣ်ဒီးတၢ်သးခုတၢ်သးမုာ်, ဒီးသးလၢအအဲၣ်ဒိးစံးထီၣ်ပတြၢၤကစၢ်ယွၤ, ဒီးမၤလၤကပီၤကစၢ်ယွၤတဘိယူၢ်ဃီန့ၣ် ကအိၣ်ဒီးပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပသ့ၣ်ညါလၢတၢ်အိၣ်ဖှိၣ်အပူၤ ပအိၣ်ဒီးပတၢ်အိၣ်ဖှိၣ်သရၣ်သ့ၣ်တဖၣ်, သရၣ်ဒိၣ်သ့ၣ်တဖၣ်, ဒီးပှၤလၢဟ့ၣ်လီၤအသးလၢတၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်, လၢကျဲးစၢးကရၢပှၤခိၣ်ပှၤနၢ်သ့ၣ်တဖၣ်မ့ၢ်ဂ့ၤ, ပိာ်မုၣ်ကရၢပှၤခိၣ်ပှၤနၢ်သ့ၣ်တဖၣ်မ့ၢ်ဂ့ၤ, ခးတၢ်စ့ၢ်ကီးခိၣ်နၢ်သ့ၣ်တဖၣ်ခဲလၢာ်ခဲဆ့, ပဆၢဂ့ၤဆၢဝါက့ၤအဝဲသ့ၣ်ကိးဂၤဒဲး, ကအိၣ်ဆူၣ်အိၣ်ချ့လၢနီၢ်ခိ တဘျီဃီစ့ၢ်ကီး အဝဲသ့ၣ်လၢတၢ်ဟ့ၣ်လီၤသးအပူၤန့ၣ် ကသးခုဘၣ်ဝဲလၢအဟ့ၣ်လီၤဘၣ်အသး, ဒီးအဝဲသ့ၣ်ကကျဲးစၢးဝဲအဂ့ၤကတၢၢ်စ့ၢ်ကီး ဆိၣ်ဂ့ၤန့ၣ်တက့ၢ်. အဝဲသ့ၣ်ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ သ့ၣ်ညါဝဲဒၣ်လၢတၢ်မၤအံၤ မ့မ့ၢ်အိၣ်ဖျါလၢခိမ့ၢ်တၢ်အဆံးသနာ်က့ဒီး မ့ၢ်ကစၢ်ယွၤအတၢ်မၤဖးဒိၣ်လၢအဝဲသ့ၣ်ကကဲထီၣ်ပှၤလၢဟ့ၣ်လီၤအသးအဃိသတးဒီး ကသးခုဘၣ်ဝဲ, ဒီးကဟ့ၣ်လီၤအသးအိၣ်ဒီးတၢ်ပာ်စီဆှံသး, ဒီးတၢ်ကျဲးစၢးအဃိဒီး ကစၢ်ယွၤကဒုးမူထီၣ်ဒိၣ်ထီၣ် စဃဲၤတၢ်အိၣ်ဖှိၣ်အံၤကသ့အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. လၢတၢ်အိၣ်ဖှိၣ်အံၤအိၣ်စ့ၢ်ကီးဒီး တၢ်အိၣ်ဖှိၣ်သူၣ်က့သးပှၢ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ဒီးပှၤလၢပၢၤစ့မ့ၢ်ဂ့ၤ, ပှၤလၢဘၣ်မူဘၣ်ဒါတခါဘၣ်တခါ လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်စ့ၢ်ကီးမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအီၤကိးဂၤဒဲးန့ၣ်တက့ၢ်. တၢ်လၢအလိၣ်ဒီးအဝဲသ့ၣ် ကစၢ်ယွၤကမၤပှဲၤန့ၣ်တက့ၢ်. ပတၢ်အိၣ်ဖှိၣ်အံၤအိၣ်စ့ၢ်ကီးဒီးတၢ်မၢလီၢ်ခံတီၤ လၢကညးတ့ဒီးအ့ယွၤလ့န့ၣ်လီၤ. ဆိၣ်ဂ့ၤက့ၤတၢ်မၢလီၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. မ့ၢ်သုးခိၣ်ဖိသ့ၣ်တဖၣ် ဒီးပှၤခရံာ်ဖိအိၣ်ဒံးဒၣ်စှၤဂၤန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤပှၤလၢဟ့ၣ်လီၤအသး သရၣ်သရၣ်မုၣ်ကိးဂၤဒဲး ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးအဝဲသ့ၣ်တဖၣ်စ့ၢ်ကီး ကလိၣ်ဘၣ်တၢ်အါမံၤအါမျိုး လၢတၢ်အိၣ်တၢ်ဆိးအပူၤစ့ၢ်ကီးန့ၣ်လီၤ. သနာ်က့ဒီးအဝဲသ့ၣ် တၢ်လၢအလိၣ်ဒီးအဝဲသ့ၣ်လၢနီၢ်ခိဒီးသးန့ၣ် ကစၢ်ယွၤကမၤပှဲၤ, ဒီးအဝဲသ့ၣ်စ့ၢ်ကီးအတၢ်ဟ့ၣ်လီၤသးအဃိဒီး တၢ်မူထီၣ်ဂဲၤထီၣ်ကမၤက့ၤအသးစ့ၢ်ကီးဆိၣ်ဂ့ၤန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤက့ၤစ့ၢ်ကီး တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်တက့ၢ်. တၢ်အိၣ်ဖှိၣ်ဖိအိၣ်ဝဲဒၣ်အါမး 300 အဘျဲၣ်န့ၣ်လီၤ. အိၣ်လၢလီၢ် အဝဲသ့ၣ်တဂၤလၢအလီၢ်ကအိၣ်ဝဲ, ဒီးလၢတၢ်အိၣ်ဖှိၣ်အပူၤစ့ၢ်ကီးန့ၣ် လၢတလဲၤတၢ်က့ၤတၢ်ကအိၣ်ဝဲ, ကစၢ်ယွၤဧၢ, ဖဲအအိၣ်တပူၤလၢ်လၢ်န့ၣ် ကစၢ်ယွၤကအံးက့ၤကွၢ်က့ၤကဟုကယာ်စ့ၢ်ကီးတၢ်အိၣ်ဖှိၣ်ဖိကိးဂၤဒဲး, ဒီးအဝဲသ့ၣ်ကသ့ၣ်ညါစ့ၢ်ကီး အဝဲသ့ၣ်ဘၣ်ဃးဒီးတၢ်အိၣ်ဖှိၣ်, ဒီးထီဘိအဝဲသ့ၣ်ကသ့ၣ်နီၣ်ထီၣ်က့ၤတၢ်အိၣ်ဖှိၣ်, လၢတၢ်မၤသကိးမ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, ဒီးအဝဲသ့ၣ်စ့ၢ်ကီးတၢ်ဖံးအီၣ်မၤအီၣ်တၢ်လုၢ်အီၣ်သးသမူခဲလၢာ်န့ၣ် ကဘၣ်ဆိၣ်ဂ့ၤဆိၣ်ဝါ, ကပူၤဖျဲးဒီးတၢ်အၢတၢ်သီစ့ၢ်ကီး ကသ့ဆိၣ်ဂ့ၤက့ၤန့ၣ်တက့ၢ်. ကစၢ်သးဘိယွၤဧၢ, လၢတၢ်အိၣ်ဖှိၣ်အပူၤအိၣ်စ့ၢ်ကီးဒီးသူၣ်စၢ်သးဘီၣ် ဖိဒံဖိသၣ်သ့ၣ်တဖၣ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပှၤသးစၢ်သ့ၣ်တဖၣ်မ့ၢ်ကစၢ်ယွၤအစုဒုၣ်, မ့ၢ်တၢ်အိၣ်ဖှိၣ်အစုဒုၣ်စုတီၤ, ဒီးခါဆူညါအပှၤသးပှၢ်သ့ၣ်တဖၣ်အသိး, အဝဲသ့ၣ်ကိးဂၤဒဲး လၢတၢ်အိၣ်မူအပူၤစ့ၢ်ကီးန့ၣ် ကျဲးစၢးတၢ်အဂ့ၤကတၢၢ်, ဒီးကမ့ၢ်ပှၤသးစၢ်လၢအပာ်စီဆှံ ဟးဆှဲးဒီးတၢ်တတီတလိၤ တၢ်မူၤတၢ်ဘှီး တၢ်တဂ့ၤတဘၣ်အကလုာ်ကလုာ်မျိုးမျိုး, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤစ့ၢ်ကီးအဃိဒီး ကအိၣ်ဒီးသကဲးဂ့ၤပဝးဝါ, ဒီးကကဲထီၣ်ဘၣ်မိၢ်စုဒုၣ်ပၢ်စုတီၤ, ကကဲထီၣ်စဲဃဲၤတၢ်အိၣ်ဖှိၣ်အလၤကပီၤနီၢ်နီၢ်ကသ့န့ၣ်တက့ၢ်. ဖိဒံဖိသၣ်သ့ၣ်တဖၣ် မ့ၢ်ခါဆူညါ ပှၤသးပှၢ်စ့ၢ်ကီး ကစၢ်ယွၤဧၢ ဆိၣ်ဂ့ၤက့ၤန့ၣ်တက့ၢ်. ကအိၣ်ဒီးတၢ်ဒိကနၣ်တၢ်ပာ်ကဲ, ဒီးကအိၣ်ဆူၣ်အိၣ်ချ့ ပူၤဖျဲးဒီးစၢ်အၢတၢ်သီ တၢ်ကွဲန့ၢ်လွဲန့ၢ်န့ၣ်တက့ၢ်. တၢ်ဆၢကတီၢ်အံၤစ့ၢ်ကီးန့ၣ် ပသ့ၣ်ညါလီၤ. ကၠိသ့ၣ်တဖၣ်ဘၣ်တၢ်ကးတံာ်ဃာ်အီၤဒီးကၠိတအိၣ်ဘၣ်. ဖိသၣ်သ့ၣ်တဖၣ်စ့ၢ်ကီး တန့ၢ်ဘၣ်တၢ်မၤလိမၤဒိးလၢနီၢ်ခိအတၢ်ကူၣ်ဘၣ်ကူၣ်သ့ဘၣ်. သနာ်က့ဒီး တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤအိၣ်ဒီး Sunday School သ့ၣ်တဖၣ် လၢဖိသၣ်သ့ၣ်တဖၣ်အဂီၢ်အဃိသတးဒီး ဖိသၣ်သ့ၣ်တဖၣ်စ့ၢ်ကီးန့ၣ် ကသးအိၣ် မၤလိဘၣ် လဲၤထီၣ်ဘၣ် Sunday School ဒီးမိၢ်ပၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သ့ ပၢဆှၢကဟုကယာ်အီၤလၢကျဲအဘၣ် ဒီးအဝဲသ့ၣ်တဖၣ်စ့ၢ်ကီးန့ၣ် ကန့ၢ်ဘၣ်စဲဃဲၤသးအတၢ်သ့ၣ်ညါနၢ်ပၢၢ် တဘျီဃီနီၢ်ခိအတၢ်သ့ၣ်ညါန့ၣ် ကစၢ်ယွၤကဟ့ၣ်လီၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. ဆၢကတီၢ်အံၤပသ့ၣ်ညါလီၤ. ဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီး တၢ်ကီတၢ်ခဲအိၣ်ဝဲ ခီဖျိလၢတၢ်ဖံးတၢ်မၤတကဲထီၣ်လိၣ်ထီၣ် တၢ်ဖံးတၢ်မၤနကလဲၤထီၣ်က့ၤလီၤတသ့တန့ၢ် အဃိသတးဒီး ပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ဃံတၢ်စ့ၤ တၢ်ဘၣ်ကီဘၣ်ခဲအကလုာ်ကလုာ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးကစၢ်ဧၢ, တနံၤအဂီၢ်န့ၣ် နအိၣ်ဒီးနတၢ်အၢၣ်လီၤ လၢတနံၤအဂီၢ် ကိၣ်လၢတနံၤအဂီၢ်န့ၣ်လီၤ. ကိၣ်လၢတနံၤအဂီၢ်န့ၣ် တမ့ၢ်ထဲတၢ်အီၣ်တၢ်အီဘၣ်. တၢ်အိၣ်ဆူၣ်အိၣ်ချ့လၢတနံၤအဂီၢ်, တၢ်ဂံၢ်တၢ်ဘါလၢတနံၤအဂီၢ်, နဟ့ၣ်ပှၤထံကလံၤသီၣ်ဂီၤလၢအဆၢကတီၢ်ကိးမုၢ်နံၤ တၢ်ကပီၤဒီးတၢ်ခံးစ့ၢ်ကီး မ့ၢ်တၢ်တနံၤအဂီၢ်တနံၤအဂီၢ်အံၤ အကတၢၢ်တအိၣ်လၢပဂီၢ်ဘၣ်အသိး, ပဝဲလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပသုတပျံၤဒီးဘၣ်ယိၣ်တဂ့ၤ. မ့ၢ်တခီပကမုၢ်လၢ်တၢ်လၢယွၤ, ဒီးတနံၤအဂီၢ်န့ၣ်မ့ၢ်တၢ်လၢတၢ်ပှဲၤန့ၣ် ပကသးခုစံးထီၣ်ပတြၢၤကစၢ်, ဒီးအၢၣ်လီၤတူၢ်လိာ်ကစၢ်ယွၤအတၢ်ဆိၣ်ဂ့ၤ, တဘိယူၢ်ဃီစ့ၢ်ကီးကသ့အဂီၢ်ဆိၣ်ဂ့ၤက့ၤန့ၣ်တက့ၢ်. လီၤဆီဒၣ်တၢ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ဒုးထံၣ်က့ၤအီၤဒီးတၢ်ကူစါယါဘျါ ကသံၣ်ကသီသ့ၣ်တဖၣ်န့ၣ်တက့ၢ်. တၢ်ကီတၢ်ခဲအါမး, ကသံၣ်ကသီသ့ၣ်တဖၣ်အပှ့ၤဒိၣ်ကလံၤဒိၣ်, တကးဘၣ်ကသံၣ်သရၣ်သ့ၣ်တဖၣ်စ့ၢ်ကီးခဲအံၤ တအိၣ်ညီအိၣ်ဘှါလၢကကွၢ်ပှၤဆူးပှၤဆါစ့ၢ်ကီးဘၣ်. ဒ်လဲၣ်ဂ့ၤန့ၣ်ကစၢ်ဧၢ, အဝဲသ့ၣ်ကိးဂၤဒဲးန့ၣ် ကမုၢ်လၢ်တၢ်လၢယွၤ, ဒီးကစၢ်ယွၤကလီၣ်ဖျါထီၣ်အစိကမီၤတၢ်အဲၣ်လၢပှၤဆူးပှၤဆါသ့ၣ်တဖၣ်အဂီၢ်, ဒီးကဟ့ၣ်ဂံၢ်ဟ့ၣ်ဘါက့ၤ မၤဘျါက့ၤန့ၣ်တက့ၢ်. ဒ်န့ၣ်အသိးလီၤ. တဟါအံၤပနၢ်ဟူဘၣ် လံာ်မုၢ်ဖိတဂၤအိၣ်ဖျဲၣ်ထီၣ်တယံာ်ဒံးဘၣ်, အိၣ်လၢအသီဖိလီၤ. ဘၣ်ဆၣ်ဒီးတၢ်အိၣ်ဆူၣ်အိၣ်ချ့တအိၣ်ဘၣ်န့ၣ်လီၤ. ကစၢ်သးဘိယွၤဧၢ, မ့ၢ်ဒၣ်တၢ်န့ၢ်သါလၢအဟဲလၢယွၤန့ၣ်လီၤ. ဖိသၣ်ဖိလီၤ, မ့ၢ်မူခိၣ်အဘီဖိမုၢ်ဖိန့ၣ်လီၤ. ကစၢ်သးဘိယွၤဧၢ, သးကညီၤဘၣ်ဖိသၣ်အံၤန့ၣ်တက့ၢ်. ဆိၣ်ဂ့ၤက့ၤန့ၣ်တက့ၢ်. အဝဲကန့ၢ်ဘၣ်က့ၤတၢ်ဘၣ်လီၢ်ဘၣ်စး, ဒီးကအိၣ်ဆူၣ်ထီၣ်က့ၤ, ဒီးအလီၢ်မ့ၢ်အိၣ်ဒီးကအိၣ်မူ, ဒီးဒိၣ်ထီၣ်ဒံးဝဲ, ဒီးကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်လၢစံးထီၣ်ပတြၢၤမၤလၤကပီၤကစၢ်, ဒီးကကဲထီၣ်ပှၤအုၣ်အသးလၢနဂီၢ်အဂီၢ်ဒီး ကစၢ်ယွၤဧၢ, မၤတၢ်လီၤလးလၢပဖိပလံၤဖိတဂၤအံၤအဂီၢ်စ့ၢ်ကီးန့ၣ်တက့ၢ်. စံးဘျုးက့ၤကစၢ်ဒိၣ်မးလၢ တလါအံၤစ့ၢ်ကီး ပှၤလၢချုးန့ၢ်တၢ်အိၣ်ဖျဲၣ်ဆၢက့ၤအမုၢ်နံၤသ့ၣ်တဖၣ် ကိးဂၤဒဲး, ပဆၢဂ့ၤဆၢဝါအဝဲသ့ၣ် ကအိၣ်ဆူၣ်သးခု, ဒီးကသးခုဘၣ်လၢတၢ်အိၣ်ဖျဲၣ်ဆၢက့ၤအမုၢ်နံၤဆၢကတီၢ်, ဒီးတၢ်အိၣ်မူဆူညါခီစ့ၢ်ကီး, ကစၢ်ယွၤကအိၣ်ဒီးလဲၤတၢ်ဒီးအဝဲသ့ၣ်, အဝဲသ့ၣ်စ့ၢ်ကီးကမ့ၢ်ပှၤသ့ၣ်တဖၣ်လၢအသးခုစံးဘျုးစံးထီၣ်ပတြၢၤက့ၤနဘျုး, ဒီးအိၣ်မူလဲၤတၢ်ဒ်နတၢ်ဘၣ်နသးအဃိသတးဒီး, တၢ်ဆိၣ်ဂ့ၤဒီးတၢ်ဘျုးတၢ်ဖှိၣ်ကလူၤပိာ်ထွဲအခံစ့ၢ်ကီးန့ၣ်တက့ၢ်. တနံၤအံၤ ပှၤလၢချုးန့ၢ်တၢ်အိၣ်ဖျဲၣ်ဆၢက့ၤအမုၢ်နံၤသ့ၣ်တဖၣ်စ့ၢ်ကီး, ဒီးပှၤလၢအိၣ်ဒီးတၢ်တ့တၢ်ဖျီအတၢ် ချုးန့ၢ်တၢ်တ့တၢ်ဖျီ တၢ်ဆၢက့ၤအမုၢ်နံၤသ့ၣ်တဖၣ် ကိးဂၤဒဲးစ့ၢ်ကီး, ဆိၣ်ဂ့ၤစ့ၢ်ကီးအဝဲသ့ၣ်န့ၣ်တက့ၢ်. ဟံၣ်ဒူၣ်ဃီထၢလၢသူၣ်ထီၣ်ဘၣ်အဝဲသ့ၣ်သ့ၣ်လံန့ၣ် ကမ့ၢ်ဒၣ်ဝဲခရံာ်ဖိဟံၣ်မုၣ်ဃီပၢၤလၢအပှဲၤဒီးကစၢ်တၢ်အဲၣ်တၢ်ဆိၣ်ဂ့ၤဆိၣ်ဝါ, ဒီးအဝဲသ့ၣ်အဟံၣ်ဃီကမုာ်ဝဲပၢၤဝဲ, ဒီးကဘၣ်ဘျုးဘၣ်ဖှိၣ်လၢနီၢ်ခိဒီးသး, ဒီးကန့ၢ်ဘၣ်ဖိလံၤလၢအသူၣ်ဆးသးဆးဒိၣ်ထီၣ်လၢတၢ်ကူၣ်သ့တၢ်သးဆး, ဒီးဟံၣ်မုၣ်ဃီပၢၤကအိၣ် ကပှဲၤဒီးတၢ်စံးဘျုးမၤလၤကပီၤက့ၤကစၢ်ယွၤန့ၣ်တက့ၢ်. ပှၤလၢချုးန့ၢ်တၢ်အိၣ်ဖျဲၣ်ဆၢက့ၤလၢမုၢ်တနံၤအံၤစ့ၢ်ကီး, အတၢ်စံးထီၣ်ပတြၢၤကစၢ်ယွၤ, အတၢ်မၤလၤကပီၤကစၢ်ယွၤစ့ၢ်ကီး, ကစၢ်ယွၤကတူၢ်လိာ်, ဒီးလူလီၤဘၣ်နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ လၢဖိလံၤလၢအဘၣ်ချုးန့ၢ်တၢ်အိၣ်ဖျဲၣ်ဆၢက့ၤလၢမုၢ်တနံၤအံၤစ့ၢ်ကီး ဆိၣ်ဂ့ၤက့ၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤသူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. မုၢ်တံၢ်ပှၢ်တီၤ ဂံၢ်စၢ်ဘါစၢ်လီၤ. တၢ်ကိၢ်တၢ်ဂီၤဒိၣ်မးအဃိသတးဒီး, လၢတၢ်ဆၢကတီၢ်အံၤ ကဘၣ်လဲၤခီဖျိဂီၢ်မ့ၢ်မး တၢ်လၢအကီဝဲ, သနာ်က့ဒီးကစၢ်ယွၤကဟုဘံၣ်ကယာ်ဘၢဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ဒ်သိးဒီးတၢ်လၢတူၢ်တန့ၢ်ကီတကဲ, ကစၢ်ယွၤကအိၣ်ပူၤအဝဲသ့ၣ်, တၢ်ကဟုကယာ် တၢ်အံးတၢ်ကွၢ်သ့ၣ်တဖၣ်စ့ၢ်ကီး ကမ့ၢ်ဒၣ်ဝဲ တၢ်အဲၣ်ဒီးတၢ်သူၣ်အိၣ်သးအိၣ်အဃိဒီး အဝဲသ့ၣ်ကန့ၢ်ဘၣ်တၢ်ဘၣ်လီၢ်ဘၣ်စး, တၢ်သူၣ်မုာ်သးခု, တၢ်သူၣ်မံသးမံအလၢပှဲၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီးဆၢကတီၢ်အံၤ အိၣ်စ့ၢ်ကီးဒီးတၢ်ဆါလၢအမ့ၢ် COVID သ့ၣ်တဖၣ်န့ၣ်လီၤ. ခဲအံၤလၢထံကီၢ်တနီၤ COVID အါထီၣ်ဝဲဒိၣ်မး, ဒီးလၢပထံပကီၢ်စ့ၢ်ကီးတၢ်ထံၣ်န့ၢ်ဒံးဝဲ, ဒ်လဲၣ်ဂ့ၤန့ၣ်ကစၢ်ဧၢ, နမၤနၢၤသ့န့ၣ်လီၤ. နဆိၣ်ဂ့ၤတ့ၢ်ပှၤ, ဒီးမုၢ်ဂၤကဒီနံၣ်ညါ ပလဲၤခီဖျိတ့ၢ်အီၤဂ့ၤဂ့ၤဘၣ်ဘၣ်, တုၤလၢဆၢကတီၢ်အံၤစ့ၢ်ကီးန့ၣ်လီၤ. ပဃ့ကညးစ့ၢ်ကီးလီၤ. ကစၢ်ယွၤကအိၣ်ခိးတြီကွံာ်န့ၢ်ပှၤ တၢ်ဆူးတၢ်ဆါတမံၤအံၤစ့ၢ်ကီးလၢ ဒ်သိးဒီး ကပူၤဖျဲးစ့ၢ်ကီးဒီးပဝဲ ပှၤကိးဂၤဒဲးကသ့အဂီၢ်စ့ၢ်ကီးန့ၣ် သးကညီၤဆိၣ်ဂ့ၤက့ၤန့ၣ်တက့ၢ်. ပသ့ၣ်ညါစ့ၢ်ကီးန့ၣ်လီၤ. တၢ်ဆၢကတီၢ်အံၤ ကီဝဲခီဝဲဒိၣ်မး လၢပထံလီၢ်ကီၢ်ပူၤ တၢ်ကီတၢ်ခဲ တၢ်ဘၣ်ဂ့ၢ်ဂူာ် တၢ်ထီဒုၣ်ထီဒါ တၢ်ဒုးတၢ်ယၤ တၢ်ဆီၣ်ယံာ်မၤနၢၤသ့ၣ်တဖၣ်အိၣ်ဝဲဒၣ် လၢပထံလီၢ်ကီၢ်ပူၤ အါအါဂီၢ်ဂီၢ်န့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်ယံာ်မၤနၢၤကလုာ်ကလုာ်သ့ၣ်တဖၣ်န့ၣ်လီၤ. တနီၤဘၣ်သံဘၣ်ပှၢ်ဒၣ်လဲာ်န့ၣ်လီၤ. ကစၢ်သးဘိယွၤဧၢ, နသ့ၣ်ညါ ပထံပကီၢ်အတၢ်အိၣ်သးန့ၣ်လီၤ. ဒီးနတလဲၤသဒၣ်ပှၤဘၣ်. နအိၣ်ဒီးပှၤတဘိယူၢ်ဃီ နကွၢ်လီၤပှၤန့ၣ်လီၤ. ပဃ့ကညးစ့ၢ်ကီးလီၤ. ကစၢ်ဧၢ, ပသးကညီၤပျၢ်ဘၣ် ပထံဖိကီၢ်ဖိသ့ၣ်တဖၣ်အတၢ်အၢတၢ်ဒၢးဘၣ်, ဒီးကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤ ဒ်သိးတၢ်တတီတလိၤသ့ၣ်တဖၣ်အံၤ ကလီၤပှီၢ်ကွံာ်ဝဲ, ဒီးကစၢ်ကသုးဝံၤအီၤခဲလၢာ်ခဲဆ့အဃိသတးဒီး တၢ်မ့ၢ်တၢ်တီအံၤ ကအိၣ်ထီၣ်က့ၤဝဲန့ၣ်တက့ၢ်. ပှၤလၢဟ့ၣ်လီၤတ့ၢ်လံအသး လၢကထီဒါတၢ်တတီတလိၤသ့ၣ်တဖၣ်အံၤအိၣ်ဝဲ, ဒီးခီဖျိလၢအဝဲသ့ၣ်အတၢ်ကျဲးစၢးအဃိစ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်အသးတဟးဂီၤဘၣ်, ကျဲးစၢးဝဲန့ၣ်လီၤ. အဝဲသ့ၣ်အိၣ်ဒီးအတၢ်တိာ်လၢကကျဲးစၢးဝဲတုၤလၢအန့ၢ်စ့ၢ်ကီးန့ၣ်လီၤ. အဃိသတးဒီးတၢ်တမံၤအံၤစ့ၢ်ကီး ကမ့ၢ်ဒၣ်ဝဲကစၢ်ယွၤအတၢ်ဆိၣ်ဂ့ၤ လၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်သိးဒီးပထံပကီၢ်အံၤ တၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤ, ဒီးတၢ်ခွဲးတၢ်ယာ်လၢကလုာ်ဒူၣ်သ့ၣ်တဖၣ်တဒူၣ်ဘၣ်တဒူၣ်ကန့ၢ်ဘၣ်က့ၤ, ဒီးတၢ်ခွဲးတၢ်ယာ်လၢထံဖိကီၢ်ဖိသ့ၣ်တဖၣ် တၢ်တီတၢ်လိၤဒီးတၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤအဂီၢ်ဒီး ကစၢ်သးဘိယွၤဧၢ, ပဟ့ၣ်လီၤအးလီၤက့ၤလၢနစုပူၤန့ၣ်လီၤ. နမၤနၢၤသ့သပှၢ်ကတၢၢ်န့ၣ်လီၤ. နအိၣ်ဒီးနတၢ်အဲၣ်အစိကမီၤန့ၣ်လီၤ. သးကညီၤဆိၣ်ဂ့ၤက့ၤ ဒ်သိးဒီးတၢ်ကီတၢ်ခဲတမံၤအံၤ ကတၢၢ်ကွံာ်ဝဲ, ဒီးတၢ်ဘၣ်လီၢ်ဘၣ်စးသ့ၣ်တဖၣ်ကအိၣ်ထီၣ်က့ၤဝဲလၢကသ့အဂီၢ်စ့ၢ်ကီး ဆိၣ်ဂ့ၤက့ၤန့ၣ်တက့ၢ်. ကယဲၢ်မ့ၢ်ပှၤလၢဆၢထၢၣ်လၢတၢ်တီတၢ်လိၤအဂီၢ် ဒီးကျဲးစၢးဒ်သိးဒီး ကကဲထီၣ်တၢ်မၤစၢၤ ဒီးကကဲထီၣ်တၢ်မၤစၢၤလၢထံကီၢ်အတၢ်မုာ်တၢ်ခုၣ်အဂီၢ်သ့ၣ်တဖၣ်န့ၣ်လီၤ. ကစၢ်ယွၤကဆိၣ်ဂ့ၤအဝဲသ့ၣ်န့ၣ်တက့ၢ်. Doctor စစၢ် ဒီးပှၤအဂုၤအဂၤသ့ၣ်တဖၣ် တနီၤမ့ၢ်ဒံးဒၣ် မ့ၢ်ဒၣ်ပှၤခရံာ်ဖိအဃိသတးဒီး အဝဲသ့ၣ်ကမ့ၢ်ပှၤလၢပာ်ဒိၣ်ယွၤ ဒီးအဲၣ်ယွၤပျံၤယွၤ, ဒီးကစၢ်ယွၤကဆိၣ်ဂ့ၤအဝဲသ့ၣ်အတၢ်သုးတၢ်ကျဲၤသ့ၣ်တဖၣ်န့ၣ်တက့ၢ်. လီၣ်ဖျါထီၣ်နတၢ်အဲၣ်အစိကမီၤတုၤဒၣ်လဲာ် ပှၤကလုာ်သ့ၣ်တဖၣ်လၢတသ့ၣ်ညါနၤ ကထံၣ်ကပလၢၢ်ဘၣ်က့ၤယွၤအစိကမီၤအတၢ်အဲၣ် ခီဖျိလၢတၢ်ဆၢကတီၢ်အံၤစ့ၢ်ကီးကသ့န့ၣ်တက့ၢ်. စံးဘျုးက့ၤကစၢ်န့ၣ်လီၤ. နဆိၣ်ဂ့ၤတ့ၢ်ပှၤန့ၣ်လီၤ. လီၤဆီဒၣ်တၢ် ပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဖှီၣ်တၢ်စၢၤ တၢ်ဆီၣ်ယံာ်မၤနၢၤသ့ၣ်တဖၣ်လီၤ. သးကညီၤဘၣ်အဝဲသ့ၣ်န့ၣ်တက့ၢ်. ဆိၣ်ဂ့ၤဒီးဒုးထူၣ်ဖျဲးက့ၤအဝဲသ့ၣ်တကးဘၣ် ပှၤလၢဘၣ်တၢ်ဆီၣ်ယံာ်မၤနၢၤ ဘၣ်တၢ်မၤတရီတပါအီၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် အကလုာ်ကလုာ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဧၢ, ဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်, ဆိၣ်ဂ့ၤအဝဲသ့ၣ်, ဒီးထုးထီၣ်ကွံာ်အတၢ်ကီတၢ်ခဲ, ဒီးမၤဘၣ်လီၤဖးဒ့က့ၤ တၢ်လၢအလိၣ်ဒီးအဝဲသ့ၣ်ကိးမံၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်ဧၢ, ဆၢကတီၢ်အံၤ တၢ်ဒုးတၢ်ဒါအိၣ်အါမး, ဒီး သ့ၣ်မုၢ်သံၣ်ဘိသ့ၣ်တဖၣ် အိၣ်ဒီးအတၢ်ကူၣ်ထီၣ်ဖးလီၤသ့ၣ်တဖၣ် မ့ၢ်ထဲတၢ်အၢတၢ်သီအကျဲ, ဒီးအဝဲသ့ၣ်အတၢ်ကူၣ်ထီၣ်ဖးလီၤခဲလၢာ်န့ၣ် မ့ၢ်ဒၣ်လၢတၢ်မၤဟးဂူာ်ဟးဂီၤတၢ်သပှၢ်ပှၢ်န့ၣ်လီၤ. ကစၢ်ဧၢ, သးကညီၤဆိၣ်ဂ့ၤက့ၤန့ၣ်တက့ၢ်. ဒ်သိးဒီးအဝဲသ့ၣ်တၢ်ကူၣ်ထီၣ်ဖးလီၤသ့ၣ်တဖၣ်ဒုး ကဲထီၣ်လိၣ်ထီၣ်အါအါဂီၢ်ဂီၢ်လံ, မ်သုတတုၤလၢ အတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကစၢ်ဧၢ, အသိၣ်လိက့ၤအဝဲသ့ၣ်, ဒီးပျၢ်ဘၣ်စ့ၢ်ကီးအဝဲသ့ၣ်အတၢ်ကမၣ်, ဒ်သိးဒီးအဝဲသ့ၣ်တဖၣ် ကဆိတ့ၢ်ကွံာ်လၢတၢ်မၤတရီတပါသ့ၣ်တဖၣ်အံၤန့ၣ်တက့ၢ်. ကချ့ၣ်ကီၢ်မ့ၢ်ဂ့ၤ, ယိၤကီၢ်မ့ၢ်ဂ့ၤ, ရခိုင်မ့ၢ်ဂ့ၤ, ပှၤကညီအကီၢ်မ့ၢ်ဂ့ၤ, ဒီးချင်းကီၢ်မ့ၢ်ဂ့ၤ, အိၣ်ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ပသ့ၣ်ညါလၢခီဖျိတၢ်ဒုးတၢ်ယၤဒီးအဝဲသ့ၣ်သူတၢ်စုတၢ်ကဝဲၤ တုၤဒၣ်လဲာ်ကဘီယူၤသ့ၣ်တဖၣ်အဃိဒီး ခဲအံၤ ပှၤဘၣ်ကီဘၣ်ခဲအိၣ်ဝဲဂီၢ်မုၢ်ဂီၢ်ပၤအါအါဂီၢ်ဂီၢ်န့ၣ်လီၤ. ပပှၤကလုာ်သ့ၣ်တဖၣ်လဲၤနုာ်ဘၣ်လၢ Thai အိၣ်တနီၤ, ဘၣ်ဆၣ်ဒီးဘၣ်အိၣ်ဒံးလၢကုၢ်လၢပှၢ် လၢတၢ်ကီတၢ်ခဲအပူၤဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ကတဲာ်ကတီၤစ့ၢ်ကီးလၢအဝဲသ့ၣ်အဂီၢ်လၢတၢ်မၤစၢၤဒၣ်ကယၢၢ် ဘၣ်ဆၣ်ဒီး တၢ်မၤစၢၤသ့ၣ်တဖၣ်ကလဲၤတုၤအဂီၢ်တမ့ၢ်စ့ၢ်ကီးတၢ်ညီဘၣ်. ဒ်လဲၣ်ဂ့ၤကစၢ်ဧၢ, နဖိနလံၤလၢ မ့ၢ်ဒၣ်နအဲၣ်ဝဲသ့ၣ်ခဲလၢာ်လီၤ. အ့ၣ်လိာ်ကွၢ်လိာ်ကဟုကယာ်, ပဆၢဟ့ၣ်ဂံၢ်ဟ့ၣ်ဘါ, ဒုးပူၤဒုးဖျဲးထီၣ်က့ၤအီၤလၢတၢ်ဃ့ၢ်မှံဟးဖျိးတမံၤအံၤ, ဒီးလၢတၢ်အိၣ်တၢ်ဆိးစ့ၢ်ကီးန့ၣ် ကစၢ်ယွၤကဆိၣ်ဂ့ၤ ကတဲာ်ကတီၤန့ၢ်အဝဲသ့ၣ်, ဒီးကပူၤဖျဲးစ့ၢ်ကီးဒီးတၢ်ဆူးအၢဆါသီ လီၤဘှံးလီၤတီၤန့ၣ်တက့ၢ်. ဖိဒံဖိသၣ် ပိာ်မုၣ်ပိာ်မၢၤအိၣ်ဒီးဟုၣ်ဒီးသး ဒီးသူၣ်က့သးပှၢ်ဂံၢ်စၢ်ဘါစၢ်ခဲလၢာ်လီၤ. သးကညီၤဆိၣ်ဂ့ၤ ဒီးကအံးက့ၤကွၢ်က့ၤကဟုကယာ်, ဒီးစိာ်ထီၣ်ကွံာ်တၢ်ကီတၢ်ခဲတမံၤအံၤန့ၣ်တက့ၢ်. တၢ်မၤစၢၤသ့ၣ်တဖၣ်စ့ၢ်ကီး လၢအလိၣ်ဒီးအဝဲသ့ၣ်န့ၣ် ကတုၤအိၣ်လၢအဆၢကတီၢ်ဒၣ်ဝဲ, ဒီးကသံၣ်ကသီတၢ်အီၣ်တၢ်အီခဲလၢာ် ကဒိးန့ၢ်ဘၣ်က့ၤစ့ၢ်ကီးဝဲလၢလၢပှဲၤပှဲၤကသ့အဂီၢ် ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပပှၤကလုာ်ဒီး ပှၤလၢအပၢၢ်ဆၢတၢ်သ့ၣ်တဖၣ်လၢအဂဲၤဆၢထၢၣ်ခဲလၢာ်ခဲဆ့ ဃုာ်ဒီးကချ့ၣ်မ့ၢ်ဂ့ၤ, ဒီးပှၤအဂုၤအဂၤသ့ၣ်တဖၣ်လၢကျဲးစၢးတၢ် လၢဆၢထၢၣ်ဒီးပၢၢ်ဆၢတၢ်သ့ၣ်တဖၣ်လီၤ. ကစၢ်ယွၤကလီၣ်ဖျါထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒိၣ်ဒိၣ်မုၢ်မုၢ်န့ၣ်တက့ၢ်. အဂ့ၢ်ဒ်အံၤ, တၢ်ဒုးတၢ်ယၤအံၤ တမ့ၢ်ပှၤကညီအတၢ်ဘၣ်. မ့ၢ်ဒၣ်ကစၢ်ယွၤအတၢ်အဃိဒီး ကစၢ်ယွၤကဒုးတၢ်လၢအဝဲသ့ၣ်အဂီၢ်န့ၣ်တက့ၢ်. ဆိၣ်ဂ့ၤက့ၤဒ်သိးဒီးအဝဲသ့ၣ်အကျိချံကျိသၣ်သ့ၣ်တဖၣ် သုတအိၣ်ဒီး တၢ်အၢတၢ်သီအစုၣ်အပျၢ် ဒီးအဝဲသ့ၣ်ခးဝဲဒၣ်လဲာ်န့ၣ် သုတကဲထီၣ်တၢ်ကီတၢ်ခဲတဂ့ၤ, ဆိၣ်ဂ့ၤက့ၤန့ၣ်တက့ၢ်. ကဘီယူၤသ့ၣ်တဖၣ်စ့ၢ်ကီး အဂံၢ်အဘါကစၢ်လီၤဒၣ်ဝဲ ဒ်သိးလဲၤတၢ်တသ့က့ၤတၢ်တသ့အဂီၢ် ကစၢ်ယွၤဧၢ, နမၤနၢၤသ့န့ၣ်လီၤ. ဒ်န့ၣ်အသိးလီၤ. ကစၢ်ယွၤဧၢ, ဆိၣ်ဂ့ၤက့ၤစ့ၢ်ကီး ပပှၤကလုာ်ခိၣ်နၢ်သ့ၣ်တဖၣ်န့ၣ်တက့ၢ်. ကအဲၣ်ယွၤပျံၤယွၤ, ကပာ်ဒိၣ်ယွၤအဃိသတးဒီး ကစၢ်ယွၤကဒုးတၢ်လၢအဝဲသ့ၣ်အဂီၢ်, ဒီးအဝဲသ့ၣ်စ့ၢ်ကီး ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်တက့ၢ်. ခဲအံၤပသ့ၣ်ညါလီၤ DKBA ဒီး BGF သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်လဲၤထီၣ်အါအါဂီၢ်ဂီၢ်လၢကမၤဒၢးက့ၤပှၤကလုာ်စ့ၢ်ကီးန့ၣ်လီၤ. ကစၢ်ယွၤကတြီန့ၢ်အကျဲဒ်သိးဒီး အဝဲသ့ၣ်အတၢ်ကူၣ်အၢကူၣ်သီသ့ၣ်တဖၣ်အံၤ သုတကဲထီၣ်လိၣ်ထီၣ်တဂ့ၤ. မ့ၢ်တခီ ကစၢ်ယွၤကမၤတၢ်လီၤလး တုၤဒၣ်လဲာ်အဝဲသ့ၣ်သူၣ်ကလဲလိာ်သးကလဲလိာ်ဒီး အဝဲသ့ၣ်ကသ့ၣ်ညါက့ၤတၢ်မ့ၢ်တၢ်တီ ဒ်သိးဒီး အဝဲသ့ၣ်ကဆိတီၢ်လၢတၢ်အၢတၢ်သီအကျဲတမံၤအံၤစ့ၢ်ကီးဒၣ်လဲာ်ကသ့အဂီၢ် ဆိၣ်ဂ့ၤက့ၤန့ၣ်တက့ၢ်. လၢတၢ်ခဲလၢာ်ပစံးထီၣ်ပတြၢၤနဘျုးန့ၣ်လီၤ. ဆိၣ်ဂ့ၤစ့ၢ်ကီးဖှီၣ်ဖိယာ်ဖိ မုၣ်ကမဲဖိဃဲအီၣ်တလၢအီတလၢသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ဟံၣ်ဒူၣ်ဃီထၢသ့ၣ်တဖၣ် တၢ်ဖံးအီၣ်မၤအီၣ်လၢအအိၣ်ဒီးအီၤန့ၣ် ကစၢ်ဧၢ, ဖဲအသ့ဒီးကမၤဘၣ်ဒံးဝဲ ဒီးတၢ်ဘျုးတၢ်ဖှိၣ်ကအိၣ်စ့ၢ်ကီးဒီးအဝဲသ့ၣ်န့ၣ်တက့ၢ်. ပစံးဘျုးနၤလၢတၢ်ကိးမံၤဒဲးအဃိန့ၣ်လီၤ. တၢ်ဂ့ၢ်တၢ်ကျိၤအိၣ်အါမးလၢပကြၢးဆှၢထီၣ်လၢပဆှၢထီၣ်အီၤတလၢာ်တစီဘၣ်သနာ်က့ဒီး, တၢ်ကိးမံၤဒဲးန့ၣ် ကစၢ်ယွၤကတဲာ်ကတီၤတ့ၢ်တၢ်ကိးမံၤဒဲး လၢကိးမံၤဒဲးအဂီၢ်လၢအဆၢကတီၢ်ဒၣ်ဝဲအဃိသတးဒီး, ခဲလၢာ်ပစံးထီၣ်ပတြၢၤကစၢ်ဒီးပဟ့ၣ်လီၤအးလီၤက့ၤခဲလၢာ်ခဲဆ့လၢကစၢ်အစုပူၤန့ၣ်လီၤ. ဆိၣ်ဂ့ၤပှၤဒ်တၢ်ဘၣ်နသးလၢယ့ၣ်ၡူးခရံာ်အမံၤအဃိန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဆိၣ်ဂ့ၤမၤပှဲၤသုတၢ်လိၤ, ဒီးတနံၤအံၤပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတဖၣ်မ့ၢ်ဂ့ၤ, ဖိမုၣ်စုလၢအမ့ၢ်